နၤလၢအဂ့ၤ ပုၢ်ဖိဝဲၢ်ဖိ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါ ယအိၣ်ဒီးတၢ်ကစီၣ်တခါ, ယဟံးန့ၢ်ဝဲဒၣ်လၢ Matichon Online အတၢ်ကစီၣ်တခါအံၤန့ၣ် အနီၢ်ကီၢ်ကွဲးလီၤဃာ်ဝဲဒၣ်လၢမဟါတနံၤ အိၣ်တဘျီလံ, ဒီးတနံၤညါဃီန့ၣ်ဒီး အဝဲ update က့ၤဝဲဒၣ် တၢ်ကစီၣ်တခါအံၤတဘျီကဒီး, အဃိသတးဒီးန့ၣ်ဒီး ယကတဲဂုာ်ညီတံၤသကိး လၢတၢ်ကစီၣ်တခါအံၤ update ဝဲဒၣ်ဝံၤအလီၢ်ခံန့ၣ်လီၤ. တၢ်ဂ့ၢ်တၢ်ကျိၤတခါန့ၣ် ဘၣ်ဃးဒီးပှၤဖီၣ်ချုးဝဲဒၣ်မီထးချံခဲလၢာ် 36 ဖျၢၣ်လၢဖၣ်တၢ်တကပၤ, ဒီးမီထးချံသ့ၣ်တဖၣ်န့ၣ် ကဘၣ်တၢ်ဆှၢဃီၤဝဲဒၣ်လၢဝ့ၢ်မဲၢ်ဆီးန့ၣ်လီၤ. ခီဖျိလၢအဝဲဘၣ်ထွဲဒီးဝ့ၢ်မဲၢ်ဆီးအဃိန့ၣ်ဒီး ယကတဲပၠးကညီတမူတကိးသ့ၣ်တဖၣ်, တၢ်ကစီၣ်တခါအံၤန့ၣ် Matichon Online ကွဲးလီၤဝဲဒၣ်ခိၣ်တီတဲဝဲဒၣ် จับได้แล้ว คนส่งกระสุนปืน 40 มม. 36 ลูก ผ่านขนส่งเอกชน กอรมน ยัน ไม่ได้อยู่ในบัญชีกองทัพบก တဲဝဲဒၣ်လၢပှၤလၢအဆှၢဝဲဒၣ် မီထးချံ 36 ဖျၢၣ်တဂၤအံၤန့ၣ် ဘၣ်တၢ်ဖီၣ်အီၤချုးလံ. အဝဲလဲၤဆှၢဝဲဒၣ်လၢပှၤဆှၢတၢ်ဖိတၢ်လံၤအလီၢ်န့ၣ် ဘၣ်တၢ်ဖီၣ်ချုးလံ. မ့မ့ၢ်လၢယိၤသုးတကပၤဃီန့ၣ် တဲဝဲဒၣ်ကျိချံမီထးချံသ့ၣ်တဖၣ်အံၤန့ၣ်ဒီး အတမ့ၢ်ကျိချံလၢအအိၣ်လၢအဝဲယိၤသုးအတၢ်မၤနီၣ်မၤဃါအပူၤဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီကွဲးလီၤဝဲဒၣ်ဖဲ 23 10 2025 ဖဲမုၢ်နၤခီ 8 နၣ်ရံၣ်အမံးနံး 20, ဖဲယဆ့ၣ်နီၤဖးတၢ်ခါအံၤန့ၣ်ဒီး 9 နၣ်ရံၣ်အမံးနံး 30, အတၢ်န့ၣ်ဖဲ 1 နၣ်ရံၣ်ဘျဲၣ် 1 နၣ်ရံၣ်အမံးနံး 10 ဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတနံၤညါအံၤ 23 10 2025 ယိၤသုးတဂၤအမံၤလၢ พันเอก วริศ ชอบชูผล အဝဲမ့ၢ်ဝဲဒၣ်ပှၤဘၣ်မူဘၣ်ဒါ ယိၤသုးလၢဖၣ်တၢ်တဂၤ အဝဲပာ်ဖျါထီၣ်ဝဲဘၣ်ဃးဒီး တၢ်ဖီၣ်ချုးန့ၢ်ဝဲဒၣ် မီထးချံတခါအံၤ အဂ့ၢ်အကျိၤဖဲစူၤချါ ဖဲမဟါတနံၤ အဂ့ၢ်အကျိၤအဝဲပာ်ဖျါထီၣ်အါထီၣ်ကဒီးဝဲဒၣ်န့ၣ်လီၤ. အဝဲတဲဝဲဒၣ်ကကါအံၤ တဲဝဲဒၣ်ဖဲ 21 သီ 10 2025 န့ၣ် ပၢၤကီၢ်လၢဘၣ်ကျၣ်လၢစူၤချါန့ၣ်ဒီး အဝဲဒၣ် ဒိးန့ၢ်ဘၣ်ဝဲတၢ်ဆဲးကျိးအီၤလၢပှၤဆှၢတၢ်ဖိတၢ်လံၤတဖၣ် လၢဖၣ်တခါအပူၤ ဘၣ်တဘၣ်ကမ့ၢ်တၢ်လၢအကမၣ်တၢ်သိၣ်တၢ်သီ အဃိသတးဒီးန့ၣ်ဒီး တုၤမ့ၢ်လၢပှၤဆဲးကျိးပၢၤကီၢ်သ့ၣ်တဖၣ်အံၤ ပၢၤကီၢ်န့ၣ်ဒီးလဲၤကွၢ်ဝဲဒၣ်န့ၣ် ဒီးသ့ၣ်ညါဝဲဒၣ်တၢ်ဖိတၢ်လံၤတခါအံၤ တမ့ၢ်အိၣ်ဟးထီၣ်လၢစူၤချါဘၣ်, အိၣ်ဟးထီၣ်ဝဲဒၣ်လၢအဆၢလၢ်လၢ မလ့ၡါကီၢ်ဆၢလၢနရၤထံဝၣ် ဒီးကဘၣ်တၢ်ဆှၢဝဲဒၣ်လၢဝ့ၢ်မဲၢ်ဆီးန့ၣ်လီၤ. ဘၣ်ဆၣ်သနာ်က့ဒီး ဘၣ်တၢ်ဟဲချုးန့ၢ်ဝဲဒၣ်ဖဲ စူၤချါအံၤန့ၣ် ခီဖျိလၢစူၤချါန့ၣ် ကဲဝဲဒၣ် center တခါ လၢအဝဲနီၤဖးလီၤဝဲဒၣ်တၢ်ဘူၣ်တၢ်စှၤသ့ၣ်တဖၣ်န့ၣ် အခီပညီ တၢ်ဘူၣ်တၢ်စှၤလၢကလဲၤလၢတၢ်လၢမဲၢ်ဆီးဒီး ပှၤပာ်ဖှိၣ်ဝဲဒၣ်လီၤဆီတပု ကလဲၤလၢဖၣ်အံသးဒီးပှၤပာ်ဖှိၣ်လီၤဆီတပုကဲန့ၣ်မး အဃိသတးဒီးန့ၣ် ပှၤလဲၤချုးန့ၢ်ဝဲဒၣ်ဖဲ ပှၤနီၤဖး တၢ်ဘူၣ်တၢ်စှၤအဆၢကတီၢ်ခါန့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်ကကါအံၤလၢခံဘျီန့ၣ်ဒီး ပၢၤကီၢ်လူၤဖီၣ်ဝဲဒၣ်ပှၤလၢအဆှၢတၢ်တဂၤအံၤ အမံၤလၢကံစၢ် ဖီၣ်ဝဲဒၣ်ချုး ဒီးကံစၢ်န့ၣ်ဒီး အဝဲအၢၣ်လီၤဝဲဒၣ်ကစီဒီ တဲဝဲဒၣ်မ့ၢ်လီၤ သးမ့ၢ်ပှၤလၢအဆှၢ တၢ်ချံတၢ်သၣ်သ့ၣ်တဖၣ်အံၤ အဃိန့ၣ်ဒီး ပၢၤကီၢ်ဘၣ်လဲၤကွဲဝဲဒၣ် ကံစၢ်တဂၤအံၤ ဟဲသံကွၢ်သံဒိးအီၤ ဝံၤဘျီန့ၣ် ကံစၢ်ပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်ဖဲလါ July လါ August တၢ်တနံၣ်ညါအံၤဖဲအပူၤကွံာ်န့ၣ်ဒီး ပှၤဆဲးကျိးသးတဂၤ ပှၤတဂၤန့ၣ် ဆဲးကျိးသးတဲဝဲဒၣ် သးလိၣ်ဘၣ်ဝဲဒၣ်မီထးချံတဲဝဲ နဟးဃုန့ၢ်ကွၢ်သးထံၣ်မီၤ ကကါန့ၣ်မး သးသ့ၣ်ညါလီၤသးလၢပှၤတဂၤအံၤလၢ online ပူၤက့လီၤ တဲဝဲဒၣ် အဃိသတးဒီးန့ၣ်ဒီး ကံစၢ်သနာ်က့ဒီး တုၤမ့ၢ်လၢအဝဲပှၤဆဲးကျိးကန့ၣ်ဘျီန့ၣ် အဝဲဒၣ်ဆဲးကျိးကဒီး ပှၤလၢအဂၤတဂၤကဒီး ဒ်သိးဒီး အဝဲပာ်ဖျါထီၣ်ဝဲဒၣ် ပှၤမၢလီၤအီၤတခါန့ၣ် အတၢ်လိၣ်ဘၣ်သ့ၣ်တဖၣ် အဃိသတးဒီးန့ၣ်ဒီး တဲဝဲဒၣ်လၢ သးဆဲးကျိးလိာ်သးဒီးပှၤတဂၤန့ၣ်လီၤ. ဒီးဖဲ 14 သီန့ၣ် ပှၤလၢသးဆဲးကျိးတဂၤန့ၣ်ဒီး အတၢ်တဲသးလၢတဲဝဲသးဟးဃုန့ၢ်နၤ မီထးချံဘၣ်လံ. ဘၣ်ဆၣ်သနာ်က့ဒီး တၢ်ဆၢကတီၢ်လၢသးကဟဲဆှၢန့ၢ်နၤန့ၣ် တအိၣ်ဒံးဘၣ်. အဃိသတးဒီးန့ၣ်ဒီး အိၣ်ခိးဆိပာ်စၢၤ ကကန့ၣ်မး ဖဲ 14 သီန့ၣ် အတၢ်တဲသးလၢ သးဃုန့ၢ်နၤကျိချံဘၣ်လံ တဲဝဲ. ဒီးတုၤလၢအသီ 20 ဘျီန့ၣ် အဝဲသ့ၣ်လီၤအသး ဒီးပှၤလၢကဟဲဆှၢန့ၢ်အီၤ မီထးချံတဂၤအံၤ လၢတၢ်လီၢ်တတီၤ လၢသိဆၣ် လၢယၣ်လါအတၢ်ပၢတဲဝဲဒၣ်ဖဲန့ၣ်န့ၣ် တၢ်ဟဲဆှၢန့ၢ်သးန့ၣ် ကဘၣ်ဝဲဒၣ်ဖဲဖးဖီမုၢ်န့ၣ်လီၤ. တချုးလၢသးလဲၤဟံးတၢ်ဖိတၢ်လံၤဒံးဘၣ်ဒီး တဲဝဲသးလွဲဃီၤန့ၢ်ဆိဝဲဒၣ်ပှၤတဂၤအံၤန့ၣ်အစ့ လၢအဘူးအတံၢ် အပဲအခီၣ်ပူၤက့လီၤ တဲဝဲဒၣ်. အဃိသတး လွဲဃီၤဆိစ့ဝံၤမးန့ၣ်ဒီး ပှၤတဂၤန့ၣ် ဟဲဆှၢန့ၢ်ဝဲဒၣ်ကံစၣ် အမီထးချံလၢ ယလးလၢဖးဖီမုၢ်လၢပှၤဘိလီၤသိဆ့တတီၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ သးလဲၤဟံးဝဲဒၣ်တၢ်ဖိတၢ်လံၤ ဒ်သိးဒီး သ့ၣ်လီၤသးတၢ်လီၢ်တၢ်ကျဲန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ဖဲ 21 သီ ဖဲအတဟါတနံၤန့ၣ် ကံစၣ်န့ၣ်ဒီး ဟံးန့ၢ်ဝဲဒၣ်ကျိချံ မီထးချံသ့ၣ်တဖၣ်အံၤ လဲၤဆှၢဝဲဒၣ်လၢပှၤဆှၢတၢ်လီၢ်တတီၤ ဒီးဖဲန့ၣ်န့ၣ်ဒီး ကွဲးလီၤဝဲဒၣ်အမံၤအတူးလီၤ. ပှၤဆှၢတၢ်အမံၤမး မံၤတူးခဲလၢာ်လီၤ. ဒီးတမ့ၢ်မံၤနီၢ်ကီၢ်ဘၣ်. ဝံၤဘျီန့ၣ်ဒီး ပှၤလၢအတူၢ်လိာ်တၢ်သနာ်က့ မ့ၢ်မံၤတူးက့လီၤ တဲဝဲဒၣ်. ဘၣ်ဆၣ်သနာ်က့ဒီးအီၣ်ဘၣ်လီၤ တဲဝဲအီၣ်ဘၣ်လီၤ. အခီပညီန့ၣ် တဲနၢ်ပၢၢ်လိာ်သးလံမး phone နီၣ်ဂံၢ်မနုၤမတၤသ့ၣ်တဖၣ်သနာ်က့ အတူးခဲလၢာ်လီၤ. ဒ်သိးဒီးတဲဝဲဒၣ် ကးဘံးကးဘၢနီၢ်ကစၢ်သး ဒ်သိးဒီးပှၤသုတသ့ၣ်ညါတဂ့ၤန့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မၤဒုးမၤဝဲဒၣ်ဃံဃိဒီးက့ၤနၤ ပှၤဖီၣ်အီၤချုးဒံး ဒီးဖဲ 22 သီဖဲမဟါတနံၤန့ၣ်ဒီး အဝဲကံစၣ်န့ၣ် တဲဝဲဒၣ်ဖဲလၢ သးလဲၤမၤတၢ်တၢ်ဂ့ၢ်တၢ်ကျိၤအိၣ်တစဲးဖိလၢပးတနံၤ ဖဲန့ၣ်န့ၣ်ဒီး တဲဝဲဒၣ်သုးသ့ၣ်တဖၣ်ပာ်ဖျါထီၣ်သး ပာ်ဖျါထီၣ်အသး ဝံၤဘျီန့ၣ်ဒီး တၢ်လဲၤကဝံနုာ်ဝဲဒၣ်သးလၢ ယိၤသုးအတၢ်လီၢ်ကိးဝဲဒၣ် ค่ายอิงคยุทธบริหาร သုးတၢ်လီၢ်တတီၤန့ၣ် အမံၤဒိၣ်မး တၢ်သမံသမိးဝဲဒၣ်သးဘၣ်ဃးဒီး ကျိချံပှၤသၣ်တခါအံၤအဂ့ၢ်အကျိၤ မ့ၢ်သးလဲၤမၤန့ၢ်ဖဲလဲၣ် မနုၤမတၤကကန့ၣ်န့ၣ်လီၤ. အဃိသတးဒီးန့ၣ်ဒီး ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်ကကအံၤ တဲဝဲဒၣ်လၢကျိချံပှၤသၣ်သ့ၣ်တဖၣ်န့ၣ် ပၢၤကီၢ်လၢအပာ်ဖျါထီၣ်တၢ်တဂၤ လၢအဝံသးစူၤသုးခိၣ်လၢအပာ်ဖျါထီၣ်တၢ်တဂၤန့ၣ် အဝဲတဲဝဲဒၣ်လၢကျိချံပှၤသၣ်သ့ၣ်တဖၣ်န့ၣ် တအိၣ်လၢယိၤသုးလၢဟီၣ်ကဝီၤဖဲန့ၣ်သ့ၣ်တဖၣ် အတၢ်မၤနီၣ်မၤဃါအပူၤဘၣ် တဲဝဲဒၣ်. အဃိသတးဒီးန့ၣ်ဒီး ကဘၣ်လူၤဃုသ့ၣ်ညါဒံး မ့ၢ်ကျိချံသ့ၣ်တဖၣ်န့ၣ် အလဲၤဃုန့ၢ်ဝဲဒၣ်ဖဲလဲၣ် အဟးထီၣ်ဖဲလဲၣ်န့ၣ်လီၤ. ဘၣ်မနုၤဃိသတးလဲၣ် တဲဝဲပှၤတနီၤနီၤန့ၣ်ဒီး ပအၢပၢသီယိၤသုးလံ အဲၣ်ဒိးတဲဝဲဒၣ် ကျိချံသ့ၣ်တဖၣ်န့ၣ် မ့ၢ်ယိၤသုးအတၢ်လီၤ. ပှၤပအၢပၢသီကန့ၣ် မ့ၢ်ယိၤသုးတၢ်လီၤ မ့တမ့ၢ်ယိၤသုးတၢ်ဘၣ်မတၤတဂၤတၢ်လဲၣ်. အဲၣ်ဒိးတဲဝဲဒၣ်လၢယိၤသုးန့ၣ် ဆါအိၣ်ဟုၣ်ကျိချံကကန့ၣ်မး. အဃိသတးဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် အသုဝဲသ့ၣ်တဖၣ်န့ၣ်ဒီး တဲဝဲဒၣ် ကဘၣ်လူၤဃိထံက့ၤဝဲဒၣ် ဒီးအဝဲစံးဘျုးစံးဖှိၣ်ဘၣ်စ့ၢ်ကီး ပှၤလၢအဆှၢထီၣ်ဆှၢလီၤတၢ်ဖိတၢ်လံၤသ့ၣ်တဖၣ် လၢကဲထီၣ်စၢၤဝဲဒၣ်တၢ်မဲာ်ချံ ကွၢ်စၢၤ တၢ်ဘိၣ်တၢ်စၢၤလၢပှၤဆှၢဝဲဒၣ်သ့ၣ်တဖၣ် ကဲဘျုးကဲဖှိၣ်လၢပှၤဘၣ်မူဘၣ်ဒါသ့ၣ်တဖၣ် အဂီၢ်ဒိၣ်မး ဒီးတဲက့ၤဝဲဒၣ်တၢ်ဖိတၢ်လံၤလၢပှၤဆှၢဝဲဒၣ်သ့ၣ်တဖၣ်န့ၣ်ဒီး သုမ့ၢ်ထံၣ်တၢ်လီၤတိၢ်တၢ်လီၤဆီတမံၤမံၤမ့ၢ်ဂ့ၤ သုတယာ်ကွၢ်တၢ်ဖိတၢ်လံၤတခါအံၤ ကမၣ်တၢ်သိၣ်တၢ်သီဧါ မ့ၢ်အိၣ်ဘၣ်ဖုးနီၢ်ကီၢ်သၢပျၢၤန့ၣ် သုကရီ phone ဒုးသ့ၣ်ညါ ကီအီရီမနီ ဖးထံစံး လၢလီၢ်ကဝီၤဖဲန့ၣ်တခီ တဲဝဲဒၣ်. မ့တမ့ၢ်ဘၣ်ခီန့ၣ်ဒီး ဆဲးကျိးဒီး ပှၤဘၣ်မူဘၣ်ဒါလၢအဘူးကတၢၢ်ဖဲန့ၣ် လၢတၢ်လီၢ်တတီၤတီၤသ့ထီဘိန့ၣ်လီၤ. အဝဲတဲဝဲဒၣ်ကကန့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ขอเน้นย้ำว่า การให้การสนับสนุนหรือช่วยเหลือผู้กระทำผิดในลักษณะใดๆ ก็ตาม တမံၤဂ့ၤတလၢ်ဂ့ၤ တဲဝဲဒၣ် ပဒုးသ့ၣ်ညါလီၤတံၢ်က့ၤသု, နမ့ၢ်ဆီၣ်ထွဲမၤစၢၤပှၤလၢအဖံးတၢ်မၤတၢ်ကမၣ်ဒ်အံၤသ့ၣ်တဖၣ်, နမ့ၢ်ဆှၢဖျိးအီၤ, နမ့ၢ်ဒုးအိၣ်အီၤလၢနတၢ်အိၣ်တၢ်ဆိးလီၢ်န့ၣ်, ဝံၤဘျီန့ၣ်ဒီး နမ့ၢ်ဒုးအီၣ်ဒုးအီအီၤ, နမ့ၢ်ဆီၣ်ထွဲအီၤန့ၣ် တလီၤဆီဒီး နဆီၣ်ထွဲမၤစၢၤစ့ၢ်ကီးပှၤအၢပှၤသီသ့ၣ်တဖၣ်အံၤဘၣ်. ကမၣ်စ့ၢ်ကီးဝဲဒၣ်ထံကီၢ်တၢ်သိၣ်တၢ်သီ, ကဘၣ်လီၤလၢဃိာ်ပူၤ 2 နံၣ် မ့တမ့ၢ်ဘၣ်ဃီအီၣ်လီၤ 4000, မ့တမ့ၢ်ဘၣ်ဃီအီၣ်လီၤဒီးလီၤလၢဃိာ်ပူၤန့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ် အဝဲအံၤမ့ၢ်လၢကီၢ်ဆၢလၢအံၤတကပၤ မ့ၢ်မတၤမၢလီၤဝဲဒၣ်လဲၣ်ဒုး ပတဲတသ့ဘၣ်. တၢ်လၢတၢ်ဒုးတၢ်ယၤဆၢကတီၢ်ခါန့ၣ်ဒုး မ့ၢ်မကၠီၤသူအမ့ၢ်ကၠီၤဝါမၢလီၤဝဲဒၣ်ဒုး ပတဲတသ့ဘၣ်. ဘၣ်ဆၣ်ဒီးတၢ်လၢအရ့ဒိၣ်န့ၣ်ဒုး တပျၢ်လံ တၢ်တဝီညါအံၤ, တပျၢ်ဒီးတၢ်ပှၤတၢ်ဖးယံၤညါကဲ လၢဖးတၢ်အံၤဒီး နဟဲဆှၢလၢမဲာ်ဆီးဒီး တၢ်ဒ့ၣ်စၢၤတဘူးကီးညါအံၤ. အဃိသတးဒီးန့ၣ်ဒီး ကဲထီၣ်ဝဲဒၣ်တၢ်ကစီၣ်လၢဘၣ်တၢ်ဖီၣ်န့ၢ်ချုးဝဲဒၣ် မီထးချံ 36 ဖျၢၣ်အံၤန့ၣ်လီၤ. မ့မ့ၢ်လၢအလုၢ်ပှ့ၤအီၤတဖျၢၣ်ဆံးအါလဲၣ်ဃီလၢယဲအံၤတသ့ၣ်ညါလၢၤဘၣ်. တၢ်ကစီၣ်န့ၣ်ဒီးတကွဲးဖျါဝဲဒၣ်စံးဘၣ်, ဒီးတၢ်ကစီၣ်တပာ်ဖျါစ့ၢ်ကီးဝဲဒၣ်ဘၣ် ဆှၢလၢမဲာ်ဆီးန့ၣ် မ့ၢ်ဆှၢန့ၢ်ဖဲလဲၣ်တဒူၣ်လဲၣ် ဆှၢန့ၢ်မတၤလဲၣ် တကွဲးဖျါဝဲဒၣ်စ့ၢ်ကီးဘၣ်. မ့ၢ်ဆှၢန့ၢ် ကီၢ်သူလ့ၤဧါ, မ့ၢ်ဆှၢန့ၢ် BGF ဃီဧါ ဖဲတၢ်ဒိသးလီၤ, မ့ၢ်ဆှၢန့ၢ် PDF ဃီဧါ ပတသ့ၣ်ညါဘၣ်, တၢ်ကစီၣ်တကွဲးဖျါဝဲဒၣ်ဘၣ်, ကွဲးဒုးကွဲးဝဲဒၣ်လၢတၢ်လီၢ်တၢ်ကျဲ လၢတၢ်ချံတၢ်သၣ်သ့ၣ်တဖၣ်ကလဲၤန့ၣ် မ့ၢ်ဝဲဒၣ်လၢဝ့ၢ်မဲၢ်ဆီးန့ၣ်လီၤ. ကဲ, ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.